ဖျါထီၣ်လံာ်စီဆှံလၢသရၣ်မုၣ်ဃုထၢထီၣ်လၢတၢ်ကစီၣ်အဂီၢ်န့ၣ်လီၤ. ဖျါဖဲလံာ် 1 ယိၤဟၣ်အဆၢဒိၣ် 2 အဆၢဖိ 18, လံာ် 1 ယိၤဟၣ်အဆၢဒိၣ် 2 အဆၢဖိ 18, ဖိနံၣ်ဖိသၣ်သ့ၣ်ဧၢ, မ့ၢ်ဝဲလၢနၣ်ရံၣ်အခံကတၢၢ်ဒီး ဒ်သုနၢ်ဟူလၢ ပှၤဂ့ၢ်လိာ်ခရံာ်တဂၤကဟဲဝဲအသိးန့ၣ်, ခဲကနံၣ်အံၤဒၣ်လဲာ် ပှၤအါဂၤကဲထီၣ်ပှၤဂ့ၢ်လိာ်ခရံာ်န့ၣ်လီၤ. မၤသးဒ်န့ၣ်ဒီး ပသ့ၣ်ညါလၢအမ့ၢ်နၣ်ရံၣ်လၢအခံကတၢၢ်လီၤ. စံးထီၣ်ပတြၢၤကစၢ်ယွၤအဘျုးအဖှိၣ်လီၤ. ယွၤန့ၣ်ဒိၣ်ဝဲလီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်တက့ၢ်. တနံၤညါအံၤန့ၣ်မ့ၢ်ဝဲ ပကအိၣ်ဒီးတၢ်အီၣ်ဘူၣ်စီဆှံအသိးန့ၣ် တၢ်လၢတၢ်အီၣ်ဘူၣ်စီဆှံန့ၣ် အခီပညီန့ၣ်မ့ၢ်ဝဲဒၣ်တၢ်သ့ၣ်နီၣ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢတၢ်ဂီၤ ပတၢ်အီၣ်ဟါတၢ်အီၣ်လၢတၢ်လီၢ်ခံန့ၣ် ပကထံၣ်ဘၣ် ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်အီၣ်သကိးဟါတၢ်အီၣ်အဆၢကတီၢ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးန့ၣ်လီၤ. ဖဲအံၤညါအံၤန့ၣ် ပှၤလၢအဂ့ၢ်လိာ်ကစၢ်ယ့ၣ်ၡူးခရံာ်အိၣ်, ပှၤလၢအဂ့ၢ်လိာ်ဝံၤပိာ်က့ၤအိၣ်, ပှၤလၢအဂ့ၢ်လိာ်ဝံၤအကျဲဘၣ်ကမၤအိၣ်လီၤ. ပှၤလၢအပိာ်ကစၢ်ယ့ၣ်ၡူးခရံာ်အကျဲလိၤလိၤသ့ၣ်တဖၣ်စ့ၢ်ကီးကအိၣ်န့ၣ်လီၤ. ဒ်ပှၤပၢလၢဆ့ၣ်နီၤဖးဖျါထီၣ်အသိးလီၤ. 1 ယိၤဟၣ်အဆၢဒိၣ် 2 အဆၢဖိ 18, ဖိဒံဖိသၣ်သ့ၣ်ဧၢ, မ့ၢ်ဝဲလၢနၣ်ရံၣ်လၢခံကတၢၢ်, နၣ်ရံၣ်အခံကတၢၢ်ဒီး, ဒ်သုနၢ်ဟူ ပှၤဂ့ၢ်လိာ်ခရံာ်တဂၤကဟဲဝဲအသိးန့ၣ်, ခဲကနံၣ်အံၤဒၣ်လဲာ် ပှၤအါဂၤကဲထီၣ်ပှၤဂ့ၢ်လိာ်ခရံာ်န့ၣ်လီၤ. မၤသးဒ်န့ၣ်ဒီး ပသ့ၣ်ညါလၢအမ့ၢ်နၣ်ရံၣ်လၢအခံကတၢၢ်လီၤ. အခီပညီန့ၣ် ပှၤဂ့ၢ်လိာ်ခရံာ် ကလၤဝါကျိာ်အဲကလံးကီၢ်မ့ၢ်ဝဲ Antichrist န့ၣ်လီၤ. အဝဲတဲဝဲ ပှၤဂ့ၢ်လိာ်ခရံာ်ကဟဲတဂၤလီၤ, Antichrist ကဟဲတဂၤန့ၣ်လီၤ. ဒ်န့ၣ်အသိးလီၤ အခဲအံၤဒၣ်လဲာ်န့ၣ် ပှၤဂ့ၢ်လိာ်ခရံာ်အိၣ်အါဒံအါဂၤလီၤ. အဃိသတးဒီး လၢပထံၣ်ဘၣ်တၢ်ဂီၤညါအသိးန့ၣ် မ်ပကမ့ၢ်ပှၤသ့ၣ်တဖၣ်လၢအပိာ်ခရံာ်ကျဲ, မ်ပသုတမ့ၢ်လၢပှၤပိာ်ပှၤဂ့ၢ်လိာ်ခရံာ်အကျဲတဂ့ၤန့ၣ် တနံၤညါအံၤန့ၣ် ပကဆိကမိၣ်သကိး ပှၤလၢအဂ့ၢ်လိာ်ခရံာ်န့ၣ်မ့ၢ်မနုၤလဲၣ်. အါတက့ၢ်န့ၣ်ဒုန့ၣ် ပသးအိၣ်မၤလိ ပသးအိၣ်အဲၣ်ဒိးနၢ်ဟူကစၢ်ယ့ၣ်ၡူးခရံာ်အဂ့ၢ်လီၤ. ဘၣ်မနုၤလဲၣ် အဝဲန့ၣ်မ့ၢ်ပ role model, အဝဲန့ၣ်မ့ၢ်ပှၤလၢပအဲၣ်အီၤ ပအဲၣ်ဒိးကနၣ်အဂ့ၢ် ဒီးပမၤလိအါတက့ၢ်. ဘၣ်ဆၣ်မနုၤန့ၣ် တခီန့ၣ် ပကဘၣ်သ့ၣ်ညါဃုာ်စ့ၢ်ကီး ဒ်သိးပကဒီသဒၢပတၢ်အိၣ်မူတၢ်စူၢ်တၢ်နာ်အဂီၢ်န့ၣ် တၢ်လၢပှၤဂ့ၢ်လိာ်ခရံာ်န့ၣ် မ့ၢ်ဒ်လဲၣ်စ့ၢ်ကီး ပကဘၣ်သ့ၣ်ညါန့ၣ်လီၤ. ပမ့ၢ်ကွၢ်လံာ်လီၣ်ဖျါ တၢ်ကစီၣ်လၢယဃုထၢအခိၣ်တီဖိန့ၣ်မ့ၢ်ဝဲပှၤဂ့ၢ်လိာ်ခရံာ် ဒီးလံာ်စီဆှံအိၣ်သူၣ်လီၤအသးလၢ လံာ်လီၣ်ဖျါအဆၢဒိၣ် 13 န့ၣ်လီၤ. လံာ်လီၣ်ဖျါအဆၢဒိၣ် 13 ပမ့ၢ်ကွၢ်ဒီးပကထံၣ်န့ၣ်လီၤ. တၢ်လၢလံာ်လီၣ်ဖျါန့ၣ် ပှဲၤဒီး symbolic အညါအူန့ၣ် တၢ်ဒိတၢ်တဲာ်သ့ၣ်တဖၣ် ပာ်ဖျါဝဲ တပာ်ဖျါဝဲလိၤလိၤဘၣ်. အဃိသတးဒီး ပမ့ၢ်ဖးန့ၣ် ပနၢ်ပၢၢ်အီၤ လဲၤသးအခီပညီဖိ ကီကီခဲခဲသ့အီၤလီၤမ့ၢ်နီၤ. ဘၣ်ဆၣ်မနုၤ ပမ့ၢ်အိၣ်မူလၢကစၢ်ယ့ၣ်ၡူးခရံာ်အဆၢကတီၢ်ဒုန့ၣ် ဘၣ်သ့ၣ်သ့ၣ် ဖဲန့ၣ်အဆၢကတီၢ် ပှၤလၢအကွဲးလံာ်သ့ၣ်တဖၣ် အကျိၤအကျဲသ့ၣ်တဖၣ်န့ၣ် ပနၢ်ပၢၢ်အီၤကအါ. ဘၣ်မနုၤလဲၣ် အဝဲသ့ၣ်မ့ၢ်ဘၣ်မံကတိၤတၢ်တခါခါန့ၣ် အခဲအံၤတအိၣ်ဒ်သိး video လၢပှၤထံၣ်ဘၣ်တၢ်ဂီၤဘၣ်. အဃိသတးဒီး တၢ်ကတိၤသ့ၣ်တဖၣ်န့ၣ် အိၣ်ဒၣ်အဖျၢၣ် ဒီးတၢ်ကွဲးသ့ၣ်တဖၣ် အဃိသတး ဘၣ်ကွဲးဝဲဒ်သိးပှၤကသးစဲထူသူၣ်ထူစဲ ထူသးအဂီၢ်န့ၣ် ကဖျါထီၣ်အကောင်ထည် အလုံးထည်မ့ၢ်နီၤ ကဖျါလီၤအဂီၢ်န့ၣ် ပာ်ဖျါထီၣ်ဝဲ ဒ်သးစီဆှံထိးဘၣ်အသိး ပှၤလၢအကွဲးသ့ၣ်တဖၣ်န့ၣ် ကွဲးတ့ၢ်ဝဲ လံာ်လီၣ်ဖျါအဝဲန့ၣ် ဘၣ်တၢ်ကွဲးအီၤလၢ စီၤယိၤဟၣ်သးပှၢ်န့ၣ် ပသ့ၣ်ညါန့ၣ်လီၤ. အဃိသတးဒီး တမုၢ်မဆါတနံၤညါအံၤန့ၣ် ပကဆိကမိၣ်သကိး ကစၢ်ယ့ၣ်ၡူးခရံာ်အဂ့ၢ် ဒ်န့ၣ်အသိးန့ၣ် ပကသ့ၣ်နီၣ်ဃုာ် ပှၤလၢအဂ့ၢ်လိာ်ခရံာ်တဂၤန့ၣ် မ့ၢ်ဒ်လဲၣ်. အဂ့ၢ်ဒ်လဲၣ် အဝဲသ့ၣ်မ့ၢ်ခံဂၤန့ၣ် ပထိၣ်သတြီၤအီၤအလီၢ်တအိၣ်ဘၣ်. ကစၢ်ယ့ၣ်ၡူးခရံာ်န့ၣ် မတၤမးထိၣ်သတြီၤအီၤတန့ၢ်ဘၣ်. ဘၣ်ဆၣ်မနုၤန့ၣ် တၢ်လၢပှၤဂ့ၢ်လိာ်ခရံာ်တဂၤအံၤန့ၣ် ဟးထိၣ်သတြီၤအသးလၢကစၢ်ယ့ၣ်ၡူးခရံာ်အလီၢ်. တၢ်လၢ anti န့ၣ် အါတက့ၢ်ပှၤအခီပညီန့ၣ် ပှၤထူးလီၤလၢ against ပေါ့နော် ဆန့်ကျင်ဘက် သူ့ကိုဆန့်ကျင်တဲ့သူ. ဘၣ်ဆၣ်မနုၤနီတခီန့ၣ် အခီပညီအိၣ်လံတံၤတခါဒံး အဝဲန့ၣ်မ့ၢ်ဝဲ instead of, instead of န့ၣ် ဟးမၤအတူၢ်အပၢ်, ဟးမၤဒ်သိးကစၢ်ယ့ၣ်ၡူးခရံာ်မၤအသိး, ကစၢ်ယ့ၣ်ၡူးခရံာ်အိၣ်မူတ့ၢ်အသိး, ကစၢ်ယ့ၣ်ၡူးခရံာ်အကျဲအသိးန့ၣ် ဟးမၤပိာ်ဝဲဒ်သိး ပှၤကဘူၣ်ထီၣ်ဘါထီၣ်အီၤ, ပှၤကစူၢ်နာ် ပှၤကပိာ်အချဲချံန့ၣ်လီၤ. အဃိသတးဒီး အဝဲအက့ၢ်အဂီၤ အရူၢ်အသဲး အကံၢ်အစီအိၣ်ဝဲဃုခါန့ၣ်လီၤ. တချုးပလဲၤလၢအဝဲန့ၣ်န့ၣ် တၢ်လၢပှၤဂ့ၢ်လိာ်ခရံာ်န့ၣ် လၢကစၢ်ယ့ၣ်ၡူးမ့ၢ်ဒၣ် မ့ၢ်ဝဲ ကမ့ၢ်ဒၣ်ပှၤကညီတဂၤလီၤမ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် အဝဲန့ၣ်န့ၣ် ပှၤကိးအီၤလၢလံာ်စီဆှံပူၤ အမံၤအိၣ် 50 ဘျဲၣ်လီၤ. တၢ်ဒဲးဘးပိာ်ခွါ, တၢ်ဒဲးဘးဖိခွါ, တၢ်အၢတဂၤ, တၢ်ဒူတၢ်ဃိၤ, အနၢၤဆံးဖိ, ပှၤဟးဂီၤဖိ, ကွၢ်သိတဂၤ, ခီပညီ the idle shepherd, idle shepherd န့ၣ် အခီပညီန့ၣ် တမ့ၢ်တၢ်လၢကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲပှၤကွၢ်သိ ဘၣ်ဆၣ်မနုၤန့ၣ် အဝဲပှၤကွၢ် မူကန့ၣ် ပှၤဂ့ၢ်လိာ်ခရံာ်တဂၤန့ၣ် မ့ၢ်ပှၤကွၢ်သိ ဘၣ်ဆၣ်မနုၤန့ၣ် ပှၤဟးဂီၤဖိလၢအကွၢ်သိတဂၤန့ၣ်လီၤ. အဃိသတးဒီး စိစံးစိ တစိၤဘၣ်တစိၤန့ၣ် ပှၤဆိကမိၣ် Antichrist န့ၣ် ဟဲဖျါထီၣ်လံ, ပှၤဂ့ၢ်လိာ်ခရံာ်န့ၣ် ဟဲဖျါထီၣ်လံ. အဒိန့ၣ်လၢအပူၤကွံာ် AD 40 ဘၣ်နီၤ, ကစၢ်ယ့ၣ်ၡူးခရံာ်သံဝံၤအနံၣ် 42 န့ၣ် ရိမ့ၤစီၤလိၤစီၤပၤ အဘီအမုၢ်စီၤပၤတဂၤလၢအမံၤလၢ Caligula, Caligula န့ၣ် အဝဲန့ၣ်န့ၣ် တဲဝဲလၢ သးကတ့လီၤသးဂီၤတခါဒီး သးကလဲၤပာ်သးဂီၤလၢတၢ်လူၢ်ဟံၣ်, ယရူၤၡလ့ၣ်အတၢ်လူၢ်ဟံၣ်. ဖဲန့ၣ်န့ၣ် ပှၤယူဒၤဖိသ့ၣ်တဖၣ်ဆိကမိၣ်လၢ အလံာ်စီဆှံပူၤန့ၣ် ပှၤကွဲးဒံးဃာ်န့ၣ် အီၤ မ့ၢ်စံးဒ်န့ၣ်န့ၣ် ပှၤလၢအဂ့ၢ်လိာ်ခရံာ်တဂၤန့ၣ် ဟဲဖျါလီၤနီၢ်နီၢ်လံ. အဝဲသ့ၣ်မူဆိကမိၣ်ဒ်န့ၣ် ဒ်န့ၣ်အသိးလီၤ. အနံၣ် 20 အလီၢ်ခံ ဖဲ AD 57 စ့ၢ်မနုၤန့ၣ် ပသ့ၣ်ညါလၢ ပတနီၤနီၤပကသ့ၣ်ညါနီၤ Caesar Nero အဝဲစ့ၢ်ကီးမ့ၢ်ပှၤလၢအမၤသံမၤဟးဂီၤပှၤခရံာ်ဖိသ့ၣ်တဖၣ်လၢရိမ့ၤအတၢ်ပၢတၢ်ပြးအပူၤအဃိသတးဒီး အဝဲအတၢ်နာ်ကဲၣ်ဆိး အတၢ်မၤသံမၤဂီၤနာ်ကဲၣ်ဆိးအဃိသတးဒီး ပှၤဆိကမိၣ်အီၤလၢ ကမ့ၢ်ဒၣ်ပှၤတဂၤအံၤန့ၣ် ပှၤဂ့ၢ်လိာ်ခရံာ်လီၤ. ကမ့ၢ်ဒၣ် Antichrist လီၤ. ပှၤဆိကမိၣ်အီၤဒ်န့ၣ်လီၤ. ဒ်န့ၣ်အသိးလီၤ. တၢ်စံၣ်စိၤတဲစိၤတစိၤဘၣ်တစိၤ ဒ်သိး Mussolini သ့ၣ်တဖၣ်, ဒ်သိး Napoleon သ့ၣ်တဖၣ်, ဒ်သိး အမဲရကၤ ကိတိာ်ခိၣ်ကျၢၢ်မ့ၢ်နီၤ president တဘျုးဂၤန့ၣ် ပှၤဆိကမိၣ်အီၤလၢ Antichrist ဒ်န့ၣ်အသိးလီၤ. ခဲအံၤ case ပှၤကတဲ Elon Musk ဧါ, မ့တမ့ၢ် Donald Trump ဘၣ်, ပှၤသ့ၣ်တဖၣ်န့ၣ် ပှၤဆိကမိၣ်အီၤဒ်န့ၣ်မ့ၢ်နီၤ ပှၤဟ့ၣ်ဒံးဃာ်အီၤထံၣ်က့မ့ၢ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤ မတၤန့ၣ် ပှၤဂ့ၢ်လိာ်ခရံာ်လဲၤဒုးတဖျါဒံးဘၣ်. ပှၤဂ့ၢ်လိာ်ခရံာ်န့ၣ် အခိၣ်မ့ၢ်နီၤ prominent figure ကဘၣ်အိၣ်တဂၤ, အခိၣ်အဝဲန့ၣ်န့ၣ် ဒုးကဟဲထီၣ်လီၤမုၢ်တနံၤလီၤ. ဘၣ်ဆၣ်မနုၤပတသ့ၣ်ညါဒံးဘၣ်. အဝဲအရူၢ်အသဲးတၢတခါန့ၣ်မ့ၢ်ဝဲဒၣ် မ့ၢ်ပှၤတတီတလိၤတဂၤလီၤ. ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤတီပှၤလိၤန့ၣ် ပသ့ၣ်ညါလီၤ. ဘၣ်ဆၣ်မနုၤန့ၣ် ပှၤဂ့ၢ်လိာ်ခရံာ်တဂၤအံၤန့ၣ် ကမ့ၢ်ဝဲပှၤတတီတလိၤလီၤ. လံာ်လီၣ်ဖျါအဆၢဒိၣ် 13 အဆၢဖိ 1 ပကကနၣ်, ဒီးယထံၣ်တၢ်ဒူတၢ်ဃိၤအိၣ်ဒီးအခိၣ်နွံဖျၢၣ်, ဒီးအနၢၤ 30 ဘိတကရူၢ်ဟဲထီၣ်လၢပီၣ်လဲၣ်ပူၤ, ဒီးအခိၣ်သလုးဖိ 30 ဖျၢၣ်အိၣ်လၢအနၢၤတဖၣ်, ဒီးလၢအခိၣ်အလိၤတၢ်အမံၤတဖၣ်ဘၣ်တၢ်ကွဲးအီၤ, ဒီးဘၣ်ဃးဒီးတၢ်ဒုၣ်ဒွဲၣ်ယွၤလီၤ. အဝဲအံၤန့ၣ်မ့ၢ်ဝဲမုၢ်ကယတဲအသိးန့ၣ် စီၤယိၤဟၣ်သးပှၢ်ထံၣ် vision တၢ်ထံၣ်တခါန့ၣ်လီၤ. ဖဲန့ၣ်ညါန့ၣ်ထံၣ်ဝဲ တၢ်ဒူတၢ်ဃိၤ ကလၤဝါကျိာ်မ့ၢ်ဝဲ beast န့ၣ်လီၤ. တၢ်ဒူတၢ်ဃိၤတဂၤန့ၣ် ဟဲထီၣ်လီၤ. အဝဲန့ၣ် အတၢ်ဟဲထီၣ်လီၤလၢမနုၤကျါလဲၣ်န့ၣ် ဟဲထီၣ်လီၤဝဲလၢထံလီၤဘၣ်နီၤ. တၢ်လၢကစၢ်ယ့ၣ်ၡူးခရံာ် sorry ကစၢ်ယွၤအတၢ်ထံၣ်ညါပူၤန့ၣ် တၢ်လၢတၢ်တဂ့ၤတဝါသ့ၣ်တဖၣ်န့ၣ် ကစၢ်ယွၤပာ်ဖျါထီၣ်အီၤလၢတၢ်လီၤပျံၤလီၤဖုးဘၣ်နီၤ. ဘၣ်သ့ၣ်သ့ၣ် ပဝဲပတၢ်ထံၣ်ညါပူၤန့ၣ် တၢ်လၢအဃံအလၤသ့ၣ်တဖၣ်န့ၣ် မ့ၢ်တၢ်လၢအတဂ့ၤသ့ၣ်တဖၣ်လၢကစၢ်ယွၤအမဲာ်ညါ ပကဘၣ်ပာ်သူၣ်ပာ်သးလီၤ. တၢ်အဒူမုၢ်ကီၢ်နီၤ တၢ်ဒူတၢ်ဃိၤန့ၣ် ဟ့ၣ်လ့ၣ်ကျိာ်န့ၣ် ပကိးလၢ Therion, Therion နီၤ, Therion န့ၣ် wild venomous monster လီၤ, wild လီၤလီၤ, မ့ၢ်ပှၤလၢအရၢအစၢၤ အိၣ်ဒီးအစူၣ်အပျၢ် ဒီးမ့ၢ်ဝဲ monster တၢ်အဒူတဒူဆၣ်ဖိကီၢ်ဖိလၢပတသ့ၣ်ညါတဒူလီၤပျံၤလီၤဖုးန့ၣ်လီၤ. အဃိသတးဒီး ပတသ့ၣ်ညါဘၣ်ဆၣ်မနုၤ ကစၢ်ယွၤပာ်ဖျါန့ၢ်ပှၤလၢတၢ်အဝဲအံၤန့ၣ် ကဟဲဖျါထီၣ်လၢမုၢ်တနံၤန့ၣ်လီၤ. ပသ့ၣ်ညါလၢအမ့ၢ်ပှၤကညီဒ်လဲၣ် သူဟာလူဖြစ်ကြောင်းကို ပကသ့ၣ်ညါဒ်လဲၣ် တဲဖဲ အလီၢ်ခံန့ၣ် ပမ့ၢ်ဖးလံာ်စီဆှံန့ၣ် ကတဲဝဲအခိၣ်သလုး အနၢၤ အခိၣ် အမံၤ အထးခိၣ် အလီၢ်ပစိာ် အိၣ်ထဲပှၤကညီမၤသ့တၢ်ဘၣ်နီၤ. အလီၢ်ပစိာ် မနုၤမတၤဆၣ်ဖိကီၢ်ဖိန့ၣ် အလီၢ်ပစိာ်ကလဲၤအိၣ်ဧါနီၤ. အဃိသတးဒီး တၢ်ဝဲခဲလၢာ်န့ၣ် မ့ၢ်ဒၣ်ပာ်ဖျါထီၣ်ဝဲ တၢ်ဒူတၢ်ဃိၤန့ၣ်မ့ၢ်ဝဲပှၤကညီလီၤ. ကမ့ၢ်ဒၣ်ပှၤကညီတဂၤန့ၣ်လီၤ. ဒီးတၢ်ဒူတၢ်ဃိၤဝဲန့ၣ် မ့ၢ်ပှၤတတီတလိၤန့ၣ် ပသ့ၣ်ညါဘၣ်လၢစီၤပီလူးအတၢ်ကွဲးတဲဝဲလၢ မ့ၢ်ပိာ်ခွါလၢတၢ်ဒဲးဘးအပိာ်ခွါ lawless one တအိၣ်ဒီးအတၢ်သိၣ်တၢ်ဘျၢဘၣ်, အိၣ်ဝဲအိၣ်မူဒၣ်အတၢ်ကစၢ်လၢတၢ်တတီတလိၤပူၤန့ၣ်လီၤ. ဘၣ်ဆၣ်မနုၤပကဘၣ်သ့ၣ်ညါ ပှၤတဂၤအံၤန့ၣ် မ့ၢ်ဟဲဖျါထီၣ်န့ၣ် အဝဲတဟဲဖျါထီၣ်တဘျီဒ်သိးလူၢ်စိဘၣ်, တဟဲဖျါထီၣ်တဘျီဃီဒ်သိးပှၤအၢပှၤနးနီၤ, မ့ၢ်ဒ်သိးပှၤတတီတလိၤ ကဟဲဖျါထီၣ်ဒ်သိး ပှၤလၢအမၤဖှူမၤဖိးတၢ်, ပှၤလၢအမၤမံမၤမုာ်တၢ်, ယဉ်ကျေးသိမ်မွေ့ ပှၤဘၣ်ထွဲဒီးအီၤ ပှၤရ့လိာ်မုာ်လိာ်အီၤ မုာ်ဒိၣ်မးန့ၣ်လီၤ. ပကဘၣ်ပာ်သူၣ်ပာ်သးန့ၣ်လီၤ. လီၣ်ဖျါဆၢဒိၣ် 6 ညါပူၤန့ၣ်တဲဝဲ ပှၤတဂၤကဟဲထီၣ်လီၤ မ့ၢ်ဝဲလီၤ. ပိာ်ခွါအဝဲန့ၣ် ကဒိးဝဲကသ့ၣ်ဝါလီၤ. ကသ့ၣ်ဝါန့ၣ် ပကထံၣ်ဘၣ်လၢ ပှၤတီပှၤလိၤဒိးအီၤလီၤ. ပှၤတတီတလိၤစ့ၢ်ဒိးအီၤလီၤ. အဃိသတးပကဘၣ်မ့ၢ်ဖးလံာ်စီဆှံန့ၣ် မတၤန့ၣ်တီလိၤလဲၣ်, မတၤန့ၣ်တတီတလိၤလဲၣ် ပကဘၣ်ဖးအီၤ ဒီးသ့ၣ်ဃူသ့ၣ်ညါနၢ်ပၢၢ်န့ၣ်လီၤ. ခံခါတခါန့ၣ် ပှၤတဂၤအံၤန့ၣ် ကမ့ၢ်ပှၤလၢအဒိၣ်စိဘီမုၢ်န့ၣ်လီၤ. ကမ့ၢ် ဘၣ်သ့ၣ်သ့ၣ်ကမ့ၢ်စီၤပၤ, ဘၣ်သ့ၣ်သ့ၣ်ကမ့ၢ်ပဒိၣ်ပပှၢ်တဂၤန့ၣ်လီၤ. လီၣ်ဖျါအဆၢဒိၣ် 13 အဆၢဖိ 2, ဒီးတၢ်ဒူတၢ်ဃိၣ်လၢယထံၣ်တဒုန့ၣ် လီၤဂာ်လၢခ့စံာ်ပူၤ, ဒီးအခီၣ်လီၤဂာ်လၢတၢ်သူအခီၣ်, ဒီးအထးခိၣ်လီၤဂာ်လၢခ့ယုၢ်ထးခိၣ်လီၤ. ဒီးပယိၤန့ၣ်ဟ့ၣ်အီၤလၢအစိကမီၤဒီးအလီၢ်ပစိာ်ဒီးတၢ်ပၢတၢ်ပြးအဒိၣ်အမုၢ်လီၤ. အဃိသတးဒီးတၢ်ဒူတၢ်ဃိၣ်အဝဲအံၤန့ၣ် Antichrist အဝဲန့ၣ် ဘၣ်တၢ်ဟ့ၣ်အီၤလၢမုၣ်ကီၤလံၢ်အစိကမီၤ, ပယိၤန့ၣ်ပသ့ၣ်ညါလီၤ. ပယီၤန့ၣ်မ့ၢ်ဒၣ်မုၣ်ကီၤလံၢ်န့ၣ်လီၤ. မုၣ်ကီၤလံၢ်ဟ့ၣ်အီၤအစိအကမီၤန့ၣ်လီၤ. ဒီးအဝဲန့ၣ်န့ၣ် ပကထံၣ်ဘၣ်ဆၣ်ဖိကီၢ်ဖိသၢဒုဘၣ်တၢ်ပာ်ဖျါအီၤဖဲအံၤ ခ့စံာ်ပူၤ, ဒီးတၢ်သူ, ဒီးခ့ယုၢ်, ဒီးပမ့ၢ်နၢ်ဟူဘၣ်တၢ် ဆၣ်ဖိကီၢ်ဖိဝဲအံၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ် ပကက့ၤထံၣ်ဘၣ်လၢလံာ်ဒၤနံးယ့လးအပူၤ, လံာ်ဒၤနံးယ့လးအပူၤစ့ၢ်ကီး ဒၤနံးယ့လးထံၣ်ဘၣ်ဝဲတၢ်ထံၣ်, တၢ်ထံၣ်အဝဲအတၢ်ထံၣ်ပူၤန့ၣ် တဲဝဲဒ်အံၤလီၤ. ဒၤနံးယ့လးအဆၢဒိၣ် 7 အဆၢဖိ 23, ဆၣ်ဖိကီၢ်ဖိလွံၢ်ဒုတဒုန့ၣ် မ့ၢ်ဘီအိၣ်မုၢ်အိၣ်လွံၢ်မံၤတမံၤလၢဟီၣ်ခိၣ်ချၢလၢအလီၤဆီဒီးဘီအိၣ်မုၢ်အိၣ်ခဲလၢာ်ဒီး ကအီၣ်ကွံာ်ဟီၣ်ခိၣ်ဒီဘ့ၣ်ညါဒီး ကယီၢ်တံၢ်အီၤဒီးမၤကၢ်လီၤကလဲအီၤန့ၣ်လီၤ. အဝဲထံၣ်ဝဲခ့ယုၢ်, ခ့ယုၢ်န့ၣ်အိၣ်ဒီးထိၣ်အဒံးဆ့မ့ၢ်နီၤ, ထိၣ်အဒံးဆ့, တၢ်သူအီၤန့ၣ် မၤသးအခီၣ်ထီၣ်နဲၣ်ထီၣ်နဲၣ်တခီ, အခီပညီန့ၣ် အဂံၢ်အဘါဆူၣ်ဒီး တခီန့ၣ်ကဆူၣ်, တခီန့ၣ်န့ၣ်အဂံၢ်ကစၢ်, အဝဲန့ၣ်မ့ၢ်ဖးဒိၣ်, ဒီးမ့ၢ်ဝဲခ့စံာ်ပူၤ, မ့ၢ်ဝဲ လံခံတဒုန့ၣ် ဃ့ၢ်ဝဲချ့အိၣ်ဒီး အဒံးဆ့လွံၢ်ခီ, အဝဲအံၤသ့ၣ်တဖၣ်န့ၣ် လံခံကတၢၢ်တဒုအီၤန့ၣ် ပှၤတထံၣ်ဘူးနီတဘျီ, ဆၣ်ဖိကီၢ်ဖိလံခံတဒုန့ၣ် အနၢၤအိၣ်ဆံဆဲၣ်ဘိ, အနၢၤဆံဆဲၣ်ဘိ, အဝဲအံၤပသ့ၣ်ညါလီၤ. အဝဲန့ၣ်ပပာ်ဝဲလၢဘၤဘူလိၣ်, ဒီးဒ်န့ၣ်အသိးန့ၣ် မံဒံ ဟ့လ့ၣ် ရိမ့ၤ, ဆၣ်ဖိကီၢ်ဖိတဒုဘၣ်တနွံပာ်ဖျါထီၣ်ဝဲ ထံကီၢ်အဘီအမုၢ် emperor သ့ၣ်တဖၣ်လၢအဒိၣ်စိဟီၣ်ခိၣ်, အဃိသတးဒီးအဝဲအံၤသ့ၣ်တဖၣ်ခဲလၢာ်ကပာ်ဖှိၣ်န့ၣ် ပထံၣ်ဘၣ်လၢလံာ်လီၣ်ဖျါညါပူၤန့ၣ် ဆၣ်ဖိကီၢ်ဖိ မုၢ်ကန့ၣ် ခ့စံာ်ပူၤ, လီၤဂာ်လၢခ့စံာ်ပူၤ, အခီၣ်အီၤန့ၣ် တၢ်သူအခီၣ်, အထးခိၣ်အီၤန့ၣ် ခ့ယုၢ်အထးခိၣ်, အဝဲန့ၣ်န့ၣ် တဟဲဖျါလီၤဒံးဘၣ်, ကဟဲဖျါလီၤလီၤ. တၢ်ဒူတၢ်ဃိၣ်အဝဲအံၤ မုၢ်ကပတဲလၢ ပှၤလၢအကသမၢဂ့ၤလိာ်ကစၢ်ယ့ၣ်ၡူးခရံာ် Antichrist တဂၤအံၤန့ၣ်လီၤ. အဃိသတးဒီး ဘၣ်သ့ၣ်သ့ၣ်မုၢ်နံၤလံခံကတၢၢ်န့ၣ် ပကအိၣ်ဒီး global village, global village စံးဘှါယ့တခါဃီဧါ, ပဒိၣ်တဂၤဃီဧါ, ဘၣ်သ့ၣ်သ့ၣ်အမုၢ်နံၤအဝဲန့ၣ်န့ၣ် ပှၤဒိၣ်စိဘီမုၢ်တဂၤအံၤ ကဟဲဖျါထီၣ်လီၤ. လံခံအီၤန့ၣ် မ့ၢ်ပှၤမၤတၢ်လီၤလး, ပသ့ၣ်ညါလီၤနီၤ, တၢ်လၢကစၢ်ယ့ၣ်ၡူးခရံာ်န့ၣ် မၤတၢ်လီၤလးလီၤ. ဘၣ်ဆၣ်မနုၤန့ၣ် ပှၤလၢအဂ့ၢ်လိာ်ခရံာ်စ့ၢ်ကီး အဝဲကမၤတၢ်လီၤလးန့ၣ်လီၤ. လံာ်လီၣ်ဖျါဆၢဒိၣ် 13 အဆၢဖိ 3, ဒီးအခိၣ်အကျါတဖျၢၣ်ဘၣ်တၢ်ကျီအီၤတုၤအကသံတ့ၢ်လီၤ. ဒီးအပူၤလီၢ်လၢအကသံတ့ၢ်ဘျါက့ၤဝဲလီၤ. ဒီးပှၤဟီၣ်ခိၣ်ဖိပာ်အသးကမၢကမၣ်လၢတၢ်ဒူတၢ်ဃိၣ်တဒုန့ၣ်အဃိခဲလၢာ်လီၤ. အခီပညီန့ၣ် တၢ်လၢ ပှၤကမၤအသးဒ်သိး ကစၢ်ယ့ၣ်ၡူးခရံာ်တဂၤအသိးန့ၣ် ပှၤတဂၤအံၤန့ၣ် အဝဲန့ၣ်န့ၣ် အခိၣ်န့ၣ် deadly wound ဘၣ်နီၤ, အခိၣ်န့ၣ်ကဘၣ်ဒိ, အခိၣ်န့ၣ် ကဘၣ်ဒိဒၣ်ကသံ, ကသံဘၣ်အသးနီၤ. ပမဲာ်ချံညါန့ၣ် ပကထံၣ်ကွၢ်ဒ်သိး funeral service တခါ ပှၤသံအဆၢကတီၢ်ဘၣ်နီၤ, ခိၣ်နၢ်တဂၤအံၤသံ, ခိၣ်နၢ်တဂၤအံၤ ပှၤပာ်တံၢ်ဃာ်အီၤလၢအခီညါအူ, ဖဲန့ၣ်အဆၢကတီၢ်န့ၣ် camera သ့ၣ်တဖၣ်လၢပှၤကွဲးဒံး, ပှၤထိတံၢ်ဃာ်အီၤလီၤ, ပှၤလၢဟဲလၢအိၣ်အီၤလီၤ, ပှၤလၢဟဲဟ့ၣ်တၢ်ယူးယီၣ်လၢကအိၣ်လီၤ, လၢဟီၣ်ခိၣ်ဒီဘ့ၣ်ညါစ့ၢ်မး internet ညါစ့ၢ် ပှၤကကွၢ်အီၤလီၤ. ဖဲန့ၣ်အဆၢကတီၢ်မး အဝဲကဂဲၤဆၢထၢၣ်လီၤတဘျီန့ၣ် ပှၤကကမၢကမၣ်အိၣ်အိၣ်, ပှၤတဂၤအံၤသံဝံၤမူထီၣ်မးလဲၣ်, အဝဲမ့ၢ်တၢ်လီၤလးလီၤ. ပသ့ၣ်ညါလီၤ ကစၢ်ယ့ၣ်ၡူးခရံာ်န့ၣ် သံဝံၤဒီး သၢသီန့ၣ် မူထီၣ်က့ၤလီၤ. ဒီးအဝဲစ့ၢ်မးကီး မၤပိာ်ထွဲကစၢ်ယ့ၣ်ၡူးခရံာ်အခံ, သံဘၣ်ဆၣ်မနုၤန့ၣ် တုၤအကသံတ့ၢ်လီၤ အခိၣ်ဘၣ်ဒိ, ဘၣ်ဆၣ်မနုၤန့ၣ် အပူၤလီၢ်န့ၣ် ကဘျါက့ၤဝဲလီၤ. အခီပညီန့ၣ် ကမၤတၢ်လီၤလး, ပှၤကညီသ့ၣ်တဖၣ်န့ၣ် ကကမၢကမၣ်လၢတၢ်မၤလီၤလးအပူၤ. ယိၤဟၣ်အဆၢဒိၣ် 5 အဆၢဖိ 43, ယဲဒၣ်အံၤ ယဟဲလၢယပၢ်အမံၤဒီး သုတတူၢ်လိာ်ယၤဘၣ်. ကစၢ်ယ့ၣ်ၡူးခရံာ်တဲဝဲ, ပှၤဂၤမ့ၢ်ဟဲလၢအမံၤဒၣ်ဝဲဒီး သုကတူၢ်လိာ်အီၤလီၤ. အဃိသတးဒီး ပကဘၣ်ပာ်သူၣ်ပာ်သးလီၤ. ကစၢ်ယ့ၣ်ၡူးခရံာ်ဟဲအခါ ပမ့ၢ်ပှၤလၢအတတူၢ်လိာ်တဖၣ်န့ၣ် ဖဲပှၤတဂၤအံၤဟဲအဆၢကတီၢ်န့ၣ် ကတူၢ်လိာ်ဝဲ. အဃိသတးဒီး မ်ပသုတမ့ၢ်ပှၤဒ်န့ၣ်သ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးလီၤ. လွံၢ်ခါတခါန့ၣ် တၢ်လၢပှၤဂ့ၢ်လိာ်ခရံာ်န့ၣ်မ့ၢ်ဝဲ ပှၤဘူၣ်ထီၣ်ဘါထီၣ်, ပှၤဘါအီၤဘၣ်နီၤ, ပှၤဘါအီၤ. ကစၢ်ယ့ၣ်ၡူးခရံာ်ဟဲအခါန့ၣ် ပှၤအါဂၤလၢမၤတသ့ၣ်ညါလၢပှၤကဘၣ်ဘါအီၤဘၣ်နီၤ. အဝဲသံဝံၤအလီၢ်ခံမးသ့ၣ်ညါဝဲလၢကစၢ်ယွၤဒီး တၢ်ဘူၣ်တၢ်ဘါတခါအံၤန့ၣ်ကဲလီၤလီၤ. ဘၣ်ဆၣ်မနုၤန့ၣ် ဖဲပှၤဂ့ၢ်လိာ်ခရံာ်တဂၤအံၤန့ၣ် ဟဲအဆၢကတီၢ်န့ၣ် ပှၤကဘူၣ်ထီၣ်ဘါထီၣ်အီၤလီၤ. လံာ်လီၣ်ဖျါအဆၢဒိၣ် 13 အဆၢဖိ 4, ဒီးဘူၣ်ထီၣ်ဘါထီၣ်ပယိၤလၢအဟ့ၣ်အစိကမီၤလၢတၢ်ဒူတၢ်ဃိၣ်ဒီး ဘူၣ်ထီၣ်ဘါထီၣ်တၢ်ဒူတၢ်ဃိၣ်ဒီးစံးဝဲဒၣ်, မ့ၢ်မတၤလီၤဂာ်တၢ်ဒူတၢ်ဃိၣ်န့ၣ်တဂၤလဲၣ်, မ့ၢ်မတၤဒုၣ်တၢ်ဒီးအီၤသ့တဂၤလဲၣ်. တၢ်လၢမုၣ်ကီၤလံၢ်န့ၣ် လၢပျၢၤလံၤလံၤန့ၣ် အဲၣ်ဒိးကဲဒၣ်ကစၢ်ယွၤလီၤ. အဲၣ်ဒိးထီၣ်ဒၣ်လၢကစၢ်ယွၤအလီၢ်လီၤ. အဝဲန့ၣ်န့ၣ် ပကထံၣ်ဘၣ်လၢအကဲ ခ့ရူၤဘ့ၣ်မ့ၢ်နီၤ, အဝဲမ့ၢ်ဝဲမူခိၣ်ကလူးတဂၤ အခီခဆံန့ၣ် ယၡါယၤအဆၢဒိၣ် 14 အဆၢဖိ 12 တုၤလၢ 15, နလီၤတဲာ်လၢမူခိၣ်ဒ်လဲၣ်. ယၡါယၤအပူၤန့ၣ်တဲဝဲ မုၣ်ကီၤလံၢ် တဂၤအံၤန့ၣ် လီၤတဲာ်လၢမူခိၣ်ဒ်လဲၣ်. ဆၣ်တူၢ်ဂီၤမိၤၡ့အဖိဧၢ, နဘၣ်တၢ်တ့ၢ်လီၤကွံာ်နၤလၢဟီၣ်ခိၣ်အဖီခိၣ်ဒ်လဲၣ်. ပှၤလၢအမၤဃၣ်ပှၤကလုာ်တဖၣ်န့ၣ်ဧၢ, အဂ့ၢ်ဒ်အံၤ, နစံးလၢနသးကံၢ်ပူၤ, ယကထီၣ်ဘးဆူမူခိၣ်, ယကပာ်ယလီၢ်ပစိာ်လၢကစၢ်အဆၣ်တဖၣ်အဖီခိၣ်, ယကဆ့ၣ်နီၤလၢတၢ်အိၣ်ဖှိၣ်အကစၢၢ်ကလိလၢယကလံၤစိးကတၢၢ်လီၤ. ယကထီၣ်ဘးတၢ်အၢၣ်အထီတဖၣ်အဖီခိၣ်, ယကပာ်ယသးဒ်တၢ်ထီကတၢၢ်တဂၤအသိးန့ၣ်လီၤ. ဘၣ်ဆၣ်ဒီး တၢ်ကဒုးလဲၤလီၤနၤဆူပျုၢ်ပူၤ ဆူတၢ်ယိာ်ပူၤခံဒးလီၤ. အဝဲပာ်ထီၣ်ထီအသး ကထီၣ်ဆူမူခိၣ်, ဘၣ်ဆၣ်မနုၤန့ၣ် ဘၣ်တၢ်ပာ်အီၤလၢတၢ်ယိာ်ကတၢၢ်. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖဲအဝဲဟဲ ကဟဲဖျါထီၣ်အဆၢကတီၢ်န့ၣ် ပှၤကဘူၣ်ထီၣ်ဘါထီၣ်အီၤန့ၣ် ပကထံၣ်ဘၣ်လီၤ. အဃိသတးဒီး မ်ပသုတမ့ၢ်ပှၤဒ်န့ၣ်သ့ၣ်တဖၣ်တဂ့ၤန့ၣ် ပကဘၣ်ပာ်သူၣ်ပာ်သးလီၤ. ယဲၢ်ခါတခါန့ၣ် တၢ်ကတိၤ, တၢ်လၢ ပှၤဂ့ၢ်လိာ်ခရံာ်တဂၤအံၤန့ၣ် ကကတိၤဒိၣ်ကတိၤသွါလီၤအသးလီၤ. ပကထံၣ်ဘၣ်လၢလံာ်လီၣ်ဖျါအဆၢဒိၣ် 13 အဆၢဖိ 5, ဒီးတၢ်ဟ့ၣ်လီၤအထးခိၣ်လၢအကတိၤကဖိတၢ်, ကတိၤဒိၣ်ကတိၤသွါအသး, ကတိၤကဖိတၢ်ဖးဒိၣ်ဒီးဒုးဒွဲၣ်တၢ်လီၤ. ဒီးတၢ်ဟ့ၣ်လီၤအစိကမီၤဒ်သိးအကမၤတၢ်အလါ 42 လါ, 42 လါန့ၣ်မ့ၢ်ဝဲ 3 နံၣ်တခီလီၤ. ဒီးအဲၣ်ထီၣ်အထးခိၣ်လၢတၢ်ဒုးဒွဲၣ်ယွၤဒီး ဒ်သိးအကဒုးဒွဲၣ်အမံၤ ဒီးအဒဲဒီးပှၤအိၣ်ဝဲလၢမူခိၣ်တဖၣ်န့ၣ်လီၤ. အဃိသတးဒီးတၢ်လၢအကိာ်ပူၤ လၢဒၤနံးယ့လးညါပူၤန့ၣ် ပှၤဘၣ်တၢ်ကွဲးစ့ၢ်ကီးအီၤ Antichrist အဂ့ၢ်န့ၣ်လီၤ. အဝဲန့ၣ်န့ၣ်စ့ၢ်ကီး ကွဲးဝဲဒ်အံၤလီၤ. အကိာ်ပူၤဒ် အကိာ်ပူၤအဂ့ၢ်ဘၣ်နီၤ, တၢ်လၢအဝဲကတိၤဒိၣ်ကတိၤသွါလီၤအသးအဂ့ၢ်န့ၣ် ကွဲးဝဲဒ်အံၤလီၤ. တၢ်အနၢၤဖိတဘိအံၤအိၣ်ဝဲဒၣ်လၢပှၤကညီအမဲာ်ချံတဖၣ်ဒီး အထးခိၣ်တပူၤလၢအကတိၤဒိၣ်ကတိၤသွါအသးလၢအသးထီၣ်ထီၣ်အပူၤန့ၣ်လီၤ. အဝဲကွဲးဝဲ လံာ်ခံတခါန့ၣ် ဖဲယကွၢ်တၢ်အဖၢမုၢ်န့ၣ် ယနၢ်ဟူဘၣ်ဒ်တၢ်အနၢၤဖိတဘိန့ၣ် ကတိၤဒိၣ်ကတိၤသွါအသးန့ၣ်လီၤ. အဃိသတးဒီးပှၤကအိၣ်ဝဲ ကဟဲဝဲ မ့ၢ်ကတိၤဒိၣ်ကတိၤသွါလီၤအသးဒီး ပကဘၣ်အိၣ်ဒီးတၢ်ပာ်သူၣ်ပာ်သးန့ၣ်လီၤ. ပမ့ၢ်ကွၢ်လၢတၢ်စံၣ်စိၤတဲစိၤဖိန့ၣ် Adolf Hitler ဘၣ်နီၤ, Hitler န့ၣ် အဝဲ တဲလီၤအသးဘၣ်နီၤ, ကတိၤဒိၣ်ကတိၤသွါအသးဒ်လဲၣ်န့ၣ် The work that Christ started but could not finish, I, Adolf Hitler, will conclude. တၢ်လၢကစၢ်ယ့ၣ်ၡူးခရံာ် မၤတ့ၢ် စးထီၣ်တ့ၢ် ဒီးမၤဝဲတဝံၤတ့ၢ်တဖၣ်န့ၣ် ယၤ Hitler န့ၣ် ယကမၤကတၢၢ်န့ၣ်လီၤ. အဝဲတဲဝဲဒ်န့ၣ် ကတိၤဒိၣ်ကတိၤသွါအသးထဲလဲၣ်, တၢ်ဒ်န့ၣ်စ့ၢ်ဘၣ်နီၤ, အဝဲအံၤပှၤဂ့ၢ်လိာ်သ့ၣ်တဖၣ်စ့ၢ်ကီးအိၣ်တ့ၢ်လၢဟီၣ်ခိၣ်အစိၤစိၤ တုၤမုၢ်မဆါတနံၤညါအံၤအိၣ်ဒံး ဘၣ်သ့ၣ်သ့ၣ် အဝဲသ့ၣ်မ့ၢ် အခိၣ်နီၤ, ပှၤအခိၣ်တဂၤအံၤဒ်န့ၣ် ကတဲကကတိၤကသွါလိာ်သးဒ်န့ၣ်လီၤ. အဃိသတးဒီး ပကဘၣ်အိၣ်ဒီးတၢ်ပလီၢ်သူၣ်ပီၢ်သးလီၤ. လံာ်ခံကတၢၢ်တဂၤ တၢ်ဒုးတၢ်ယၤ, ပသ့ၣ်ညါလီၤ မုၢ်နံၤလံာ်ခံကတၢၢ် တၢ်ဒုးတၢ်ယၤကအိၣ် ဖဲပှၤတဂၤအံၤဟဲဆၢကတီၢ်လီၤ. လံာ်လီၣ်ဖျါအဆၢဒိၣ် 13 အဆၢဖိ 7, ဒီးတၢ်ဟ့ၣ်အဒုးတၢ်ဒီးပှၤစီဆှံဒီးမၤနၢၤအီၤလီၤ. ဒီးတၢ်ဟ့ၣ်လီၤအစိကမီၤလၢကယဲၢ်ပှၤအဒူၣ်ဒီးကယဲၢ်ပှၤဂီၢ်မုၢ်ဒီးပှၤကတိၤတၢ်အကျိာ်တဖၣ်ဒီးပှၤကလုာ်တဖၣ်အဖီခိၣ်န့ၣ်လီၤ. ဖဲအံၤန့ၣ်တဲဝဲ တၢ်ဟ့ၣ်အဒုးတၢ်ဒီးပှၤစီဆှံ, အဝဲဘၣ်မူပှၤစီဆှံသ့ၣ်တဖၣ်န့ၣ် အဲၣ်ဒိးတဲဝဲမနုၤလဲၣ်, မူကန့ၣ် ပှၤဂ့ၢ်လိာ်ခရံာ်တဂၤန့ၣ်ကဟဲ, ဖဲအံၤတခီန့ၣ် ပှၤစီဆှံကအိၣ် ဒီးကဒုးလီၤအသး, ပှၤစီဆှံအဝဲအံၤသ့ၣ်တဖၣ်န့ၣ်မ့ၢ်မတၤလဲၣ်, ဖဲန့ၣ်အဆၢကတီၢ်န့ၣ် တၢ်အိၣ်ဖှိၣ်န့ၣ်တအိၣ်လၢၤဘၣ်မ့ၢ်နီၤ, တၢ်အိၣ်ဖှိၣ်တအိၣ်လၢၤဘၣ်စံးတၢ်န့ၣ် တၢ်အိၣ်ဖှိၣ်န့ၣ်မ့ၢ်ဝဲပှၤစူၢ်က့ၤနာ်က့ၤသ့ၣ်တဖၣ်လီၤ. ပှၤစူၢ်က့ၤနာ်က့ၤသ့ၣ်တဖၣ်န့ၣ် က့ၤထီၣ်က့ၤဆူမူခိၣ်လၢကစၢ်ယ့ၣ်ၡူးခရံာ်လံ. အဃိသတးဒီးပှၤလၢအအိၣ်တ့ၢ်သ့ၣ်တဖၣ်န့ၣ် မ့ၢ်ဝဲပှၤတစူၢ်က့ၤနာ်က့ၤ, ဘၣ်ဆၣ်မနုၤန့ၣ် ဖဲလၢတၢ်ကီတၢ်ခဲစးထီၣ်အဆၢကတီၢ် ကိးလၢ tribulation တၢ်နးတၢ်ဖှီၣ်အဆၢကတီၢ်န့ၣ် ပှၤလၢကစူၢ်က့ၤနာ်က့ၤတၢ်ကအိၣ်က့ၤတနီၤ, ပှၤလၢအပီၢ်ယၢ်လီၤက့ၤသးကအိၣ်က့ၤတနီၤ, ပှၤအံၤသ့ၣ်တဖၣ်န့ၣ် ကဘၣ်တူၢ်ဝဲ ကဘၣ်ကွၢ်ဆၢၣ်မဲာ်ဝဲ မူက Antichrist နီၤ, ပှၤလၢ ကဟဲမၤဟးဂီၤ ကစၢ်ယ့ၣ်ၡူးခရံာ် ကမၤအသးဒ်သိးကစၢ်ယ့ၣ်ၡူးခရံာ်တဂၤအံၤ, ပှၤစီဆှံသ့ၣ်တဖၣ်အံၤန့ၣ် ပလံာ်စီဆှံညါပူၤန့ၣ် ပကထံၣ်ဘၣ်လၢ ကျိၤကျဲသၢခါန့ၣ် ကဲထီၣ်ဝဲပှၤစီဆှံသ့ၣ်တဖၣ်, ပှၤကဲထီၣ်ပှၤခရံာ်ဖိသ့ၣ်တဖၣ် တၢတခါန့ၣ်ထံၣ်ဘၣ်ဝဲလၢ တၢ်လၢယရူၤၡလ့ၣ်န့ၣ် ယကဖးလံာ်စီဆှံတတီၤလီၤ. ဒီးယကဟ့ၣ်လီၤတၢ်စိတၢ်ကမီၤလၢယပှၤအုၣ်အသးခံဂၤန့ၣ်, ဒီးအဝဲဒၣ်ကူဒီးထၢၣ်တၢ်ကံးညာ်ဒီး ကကတိၤတၢ်လၢဝံအကျိာ် 1263 သီလီၤ. Sorry, 1260, တၢ်လၢ 1260 န့ၣ်မ့ၢ်ဝဲ 3 နံၣ်တခီလီၤ. ဒီး 3 နံၣ်တခီအတီၢ်ပူၤန့ၣ် ပှၤအုၣ်အသးခံဂၤကဟဲထီၣ်လီၤ. ဒီးအဝဲသ့ၣ်မ့ၢ်ကအုၣ်သးလၢကစၢ်ယ့ၣ်ၡူးခရံာ်အဂ့ၢ်ဒီး ပှၤကလဲလိာ်အသး, ပှၤကလဲလိာ်အသးနီၣ်ဂံၢ်ပှဲၤဂၤလဲၣ်န့ၣ် မ့ၢ်ဝဲ 144,000, လံာ်စီဆှံအညါဝဲပာ်ဖျါထီၣ်ဝံသးလီၤ. 144,000 ဝဲန့ၣ်မ့ၢ်ဒၣ်လၢယူဒၤအဖိအကလုာ်, sorry, လၢအံၣ်စရ့လးဘၣ်နီၤ, ပှၤအံၣ်စရ့လးဖိအကလုာ်အကျါန့ၣ်လီၤ. ပှၤအံၤသ့ၣ်တဖၣ်န့ၣ် ကမၤအါထီၣ်ဝဲလၢဟီၣ်ခိၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တဆီတဆီဘၣ်နီၤ. ဒ်န့ၣ်အသိးန့ၣ် ပှၤလၢကစံၣ်တဲၤတဲလီၤတၢ်သးခုကစီၣ်န့ၣ် မ့ၢ်ဝဲစ့ၢ်ကီးကလုာ်တဂၤန့ၣ်လီၤ. ကလုာ်အဝဲအံၤန့ၣ်တဲဝဲဒ်အံၤလီၤ. ဒီးယထံၣ်ကလူးအဂၤတဂၤ ယူၢ်လၢတၢ်ဖးဖီ အိၣ်ဒီးတၢ်သးခုအကစီၣ်အထူအယိာ်, ဒ်သိးအကစံၣ်တဲၤတဲလီၤလၢပှၤအိၣ်လၢဟီၣ်ခိၣ်ချၢ ဒီးပှၤအဒူၣ်ဒီးပှၤကတိၤတၢ်အကျိာ်လီၤ. အခီပညီန့ၣ် ပှၤကအုၣ်ပှၤသး ပှၤကဒုးကဲထီၣ်ပှၤစူၢ်က့ၤနာ်က့ၤတၢ်န့ၣ် မ့ၢ်ဝဲပှၤအုၣ်သးခံဂၤမ့ၢ်ဂ့ၤ, မုၢ်ကပှၤအံၣ်စရ့လးဖိ 144000 မ့ၢ်ဂ့ၤ, ဒီးမုၢ်ကကလူးလၢအကယူၢ်လၢမူခိၣ်ဒီးတဲတၢ်သးခုကစီၣ်မ့ၢ်ဂ့ၤ, ပှၤအံၤသ့ၣ်တဖၣ် အဃိသတးဒီး ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကအါထီၣ်ဂီၢ်ထီၣ် အခီပညီန့ၣ် ပှၤစူၢ်က့ၤနာ်က့ၤတၢ်ဒ်န့ၣ်လၢအခီၣ်ထံးဒ်န့ၣ် က့ၤပိာ်လၢကစၢ်ယ့ၣ်ၡူးခရံာ်, ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် စူၢ်က့ၤနာ်က့ၤတၢ်လံ. အဆၢကတီၢ်န့ၣ် မုၢ်ကပှၤဂ့ၢ်လိာ်ခရံာ်တဂၤန့ၣ် ကမၤအၢမၤနးအဝဲသ့ၣ်မူ, ဒီးအဝဲသ့ၣ်မူသ့ၣ်တဖၣ်န့ၣ် အခိၣ်ဖီခိၣ်န့ၣ်ပေါ့နော်, ယကဖးထီၣ်လီၤ. ဖဲအံၤန့ၣ် ကွဲးဝဲဒ်အံၤလီၤ. သိဖိဆၢထၢၣ်လၢကစၢၢ်စံယိၣ်အလိၤဒီး ပှၤလၢအအိၣ်ဒီးအဝဲ, အဝဲဒၣ်အမံၤအပၢ်အမံၤကွဲးအသးလၢအမဲာ်တူၢ်ခိၣ်န့ၣ် 144000 အိၣ်ဒီးအီၤလီၤ. အခီပညီန့ၣ် ပှၤ 144000 န့ၣ် ဘၣ်တၢ်တဘၣ်တၢ်စဲပနီၣ်လၢမုၣ်ကီၤလံၢ်အတၢ်လ့ပစီဘၣ်. အဝဲသ့ၣ်မူန့ၣ် အိၣ်လၢသိဖိအပနီၣ်အပူၤန့ၣ်လီၤ. အဃိသတးဒီး အဝဲအံၤန့ၣ်မ့ၢ်ဝဲ တၢ်ဒုးတၢ်ယၤသ့ၣ်တဖၣ်ကကဲလီၤန့ၣ် အခီပညီန့ၣ် အဲၣ်ဒိးတဲဒ်န့ၣ်နီၤ. ဒီးပှၤလၢတၢ်ဒုးတၢ်ယၤန့ၣ် အဲၣ်ဒိးတဲဝဲတၢ်မၤအၢမၤနးအပူၤန့ၣ် ပှၤလၢအတူၢ်ကဲကအိၣ်, ပှၤလၢအတူၢ်တကဲဒီး ကလီၤထွံလီၤယွၤ ကပိာ်ထွဲကွံာ်ဝဲ ပှၤဂ့ၢ်လိာ်ခရံာ် Antichrist အိၣ်ကပၤစ့ၢ်ကီးလီၤ. တၢ်ကတိၤလၢခံ, တနံၤညါအံၤ ပတဲသကိး ပှၤဂ့ၢ်လိာ်ခရံာ်အဃိသတးဒီး ပတၢ်ဘျုးတၢ်ဖှိၣ်ကန့ၢ်မနုၤလဲၣ်. ပတၢ်ဘျုးတၢ်ဖှိၣ်တန့ၢ်မနုၤမးဘၣ်. ပမၤလိအဂ့ၢ်အဃိသတးဒီး ပကသ့ၣ်ညါဘၣ်မနုၤလဲၣ်. ပကသ့ၣ်ညါဘၣ်လၢ ပထိၣ်သတြီၤက့ၤလၢကစၢ်ယ့ၣ်ၡူးခရံာ်ဒီး မ့ၢ်တၢ်လၢကွၢ်ဟးလိာ်သး အတဘၣ်ဒံးဘၣ်ဒွါလိာ်သးကစၢ်ယ့ၣ်ၡူးခရံာ်နီတခါန့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်တဲအီၤလၢ sinless man တၢ်ဒဲးဘးတအိၣ်ဘၣ်, တၢ်ဖျဲးဒီးတၢ်ဒဲးဘးတမံၤလၢ်လၢ်လီၤ. မ့မ့ၢ်တခီန့ၣ် ပှၤဂ့ၢ်လိာ်ခရံာ်တဂၤအံၤန့ၣ် ဘၣ်တၢ်တဲအီၤလၢ တၢ်ဒဲးဘးအဖိခွါ, တၢ်ဒဲးဘးပိာ်ခွါလီၤ. ဒီးကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်တဲအီၤလၢ good shepherd လၢတၢ်သိဖိ ပှၤကွၢ်သိလၢအဂ့ၤတဂၤ, ဒ်န့ၣ်တဂၤန့ၣ် idle shepherd မ့ၢ်ပှၤကွၢ်သိပှၤတၢ်ဒဲးဘးဖိကွၢ်သိ လီၤပျံၤဒိၣ်မးလီၤ. ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ဒိလီၤအီၤလၢသိဖိအခါန့ၣ် အဝဲန့ၣ်ဘၣ်တၢ်ဒိလီၤလၢတၢ်ဒူတၢ်ဃိၤ beast ဆၣ်ဖိကီၢ်ဖိလၢအလီၤပျံၤလီၤဖုးတဒူလီၤ. ကစၢ်ယ့ၣ်ၡူးခရံာ်အတၢ်သံန့ၣ် ဆှၢပှၤဆူတၢ်အုၣ်က့ၤခီၣ်က့ၤ တၢ်လီၤထူလီၤယိာ်, အဝဲအတၢ်သံန့ၣ် မုၢ်ကအသိးန့ၣ် မ့ၢ်ဒၣ် deceive လီအီၣ်ဝ့ၤအီၣ်တၢ်လီၤ. ပာ်သံသး ဒီးက ဒ်သိးကဟံးန့ၢ် ပတၢ်သးစဲ ကထုးန့ၢ်ပသူၣ်ပသးအဂီၢ်န့ၣ် ကပာ်သံပသး ဒီးကထုးလီၤပှၤဆူ တၢ်ဟးဂူာ်ဟးဂီၤန့ၣ် ပကဘၣ်နၢ်ပၢၢ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢအပိာ်ခရံာ်အကျဲ, မ်ပသုတမ့ၢ်ပှၤသ့ၣ်တဖၣ်လၢအဂ့ၢ်လိာ်ခရံာ်တဂ့ၤ, ပကပာ်သူၣ်ပာ်သး, ပကဲထီၣ်ခရံာ်အပျဲၢ်အဘီၣ်နီၢ်နီၢ်သ့ၣ်တက့ၢ်. တၢ်ဘျုးဒိၣ်မးလီၤ.